ဒီပုၢ်ဒီဝဲၢ်သ့ၣ်တဖၣ်, တနံၤညါအံၤန့ၣ်ဒီး ယဟဲတုၤဝဲဒၣ်လၢတၢ်လီၢ်တတီၤအံၤ ပကိးဝဲဒၣ်အမံၤလၢဖီဘိးလ့ခိၣ်နီၤ နတဲနီၤ, တၢ်တတီၤအံၤဒုး ပှၤကညီလဲၤလဲၤလီၤနီၤ ယိၤတဘၣ်ဘၣ်နီၤ, ပယီၤပာ်ကံဧါ လဲၤကးဖၠးလီၤယဲ ယဖံထးခိၣ်ဘူၣ်ကမၣ်ဃီ, တနံၤညါအံၤနီၤ ပဟဲအိၣ်သကိးဝဲဒၣ်ဖံတဂၤအံၤ ပကိးဝဲဒၣ်အမံၤလၢဂ့ၤထူနီၤ နတဲ, နမံၤလၢဂ့ၤထူ, နတဂၤယုၢ်န့ၢ်နမံၤလဲၣ် မ့ၢ်အမုာ်တၢ်ဒုး, ယိၤယုၢ်န့ၢ်နၤ, ဟ့ၣ်ဒီးယိၤဒီး, ယိၤဒီးယုၢ်န့ၢ်ကလၢပှၤကညီမံၤမ့ၢ်အမံၤယၤ, နမံၤလၢဂ့ၤထူပှၢ်တၢၢ်လၢ် တနံၤညါဃီန့ၣ်ဒီး ယဟဲအိၣ်သကိးနၤန့ၣ် အဝဲဒၣ် ပှၤသူၣ်ဂ့ၤပှၤသးဝါတဒူၣ်နီၤ လၢကီၢ်ချၢနီၤ အိၣ်လၢကီၢ်လၤဝါကီၢ်န့ၣ် တဲဝဲဒၣ်သးဘၣ်သးဟဲဟ့ၣ်နၤတၢ်မၤစၢၤတစဲးဖိတဲဝဲဒၣ်, တၢ်ဃိသးမနၤမ့ၢ်မံမီၢ်တၢ်မုာ်ကဧါ, ကညါသးသးကကန့ၣ်ဝဲမ့ၢ်အိၣ်ကဲကဲဧါ, ဟါ, အိၣ်ဘၣ်နီၤ တဲတသ့ဘၣ်တဲဝဲဒၣ်, တနံၤညါဃီန့ၣ် ပှၤလၢအသူၣ်ဂ့ၤသးဝါတဒူၣ် ယကကိးပၠးနၤမံၤကဲးဖိနီၤ ပကိးဝဲဒၣ်မံၤလၢဖုဖံသီ, ဒီးပှၤဟံၣ်ဖိဃီဖိနီၤ အဝဲဒၣ်အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Wyndham Vale လၢအဝဲဒၣ် Melbourne လၢ Australia အကီၢ်, အဝဲဒၣ်ဆှၢဃီၤန့ၢ်ဝဲဒၣ်နၤတၢ်မၤစၢၤတနံၤညါအံၤနီၤ အဝဲဒၣ် မၢယဟဲဟ့ၣ်လီၤမၤစၢၤဝဲဒၣ်နၤန့ၣ် တဲဝဲဒၣ် 20000 တဲဝဲ, 20000 အဃိသတးဒီး မၢနပှ့ၤအီၣ်ဝဲဒၣ်တဘျုးဂၤတၢ်ဒီးအတၢ်အီၣ်တၢ်အီလၢအကဲဂံၢ်လၢအကဲဘါသ့ၣ်တဖၣ်, ဘုဘ့ၣ်အဘုသးကန့ၣ်မ့ၢ်နီၤ, အဃိသတးဒီးန့ၣ် ယဆိကမိၣ်သးလၢတဲဖဲလဲၣ်တဲဒီးကဘၣ်ဟ့ၣ်လီၤနၤလီၤနီၤ တၢ်တခါဒုးတဘ့ၣ်တမၢနီၤ, ခံဘ့ၣ်ဒီး 20000 နီၤ, အဃိသတးဒီးန့ၣ် အဝဲအံၤနီၤ မ့ၢ်ဝဲဒၣ်ဖုဖံသီ, ဟါ, တဘၣ်လၢဟ့ၣ်တကဲ တဟဲအိၣ်နၤတုၤဖျါဒီး တၢ်ပကဟဲဟ့ၣ်နၤမၠိနီၤ အန့ၣ်မ့ၢ်နီၤ ပှၤမၤစၢၤနၤန့ၣ် ပကိးဝဲဒၣ်မံၤလၢဖုဖံသီနီၤ အိၣ်ဝဲဒၣ်လၢကီၢ်အီစထြ့လယါနီၤ, ယကဟ့ၣ်လီၤနၤဘျီဒီး နဆိၣ်ဂ့ၤနဆိၣ်ဝါကွၢ်စဲးဖိနီၤ, ဆိၣ်ဂ့ၤဆိၣ်ဝါကွၢ်စဲး တၢ်ဘူၣ်တၢ်ဘါ, ဘူၣ်လီၤဘါလီၤယၤလၢကအိၣ်ဒီးစ့, တၢ်ထံၣ်တၢ်တီလၢမူခိၣ် တၢ်တီလၢဟီၣ်ခိၣ် ဘၣ်ကွၢ်, ဘၣ်ကွၢ်ကိးဒံကိးဂၤ, ဖိဒီးလံၤ, ဟဲအိၣ်ပူၣ်ဟဲအိၣ်ရူဟဲ မၤဘူၣ်မၤဘါယၤန့ၣ်, ဟဲကဒီးမၤတၢ်မၤထီၣ်ထီ အိၣ်ဆူၣ်အိၣ်ချ့ဒ်မ့ၢ်ပှ့ၤပှ့ၤထီၣ်ဝဲဒၣ်ကဘၣ်သ့ၣ်, ကိးဒံကိးဂၤ, ယၤခီ တနံၤတယၤ ကတၢၢ်လံ, ဃးဃ့လံထဲန့ၣ်န့ၣ်, အဝဲန့ၣ်နီၤ မ့ၢ်ဝဲဒၣ်ပဖံဂ့ၤထူနီၤ အတၢ်ဆိၣ်ဂ့ၤဆိၣ်ဝါက့ၤဝဲဒၣ်ပှၤလၢအမၤစၢၤတၢ်န့ၣ်လီၤ. အဝဲကဲဝဲဒၣ်ဒၢးတိခိၣ်တဖျၢၣ်နီၤ ပကဘၣ်လဲၤဆူညါဒၢးဒံးတဘျုးဖျၢၣ်ဒံးနီၤ တၢ်ဂီၤမူတကုာ်ညါ ပကမၤကတၢၢ်ဆိဘၣ်ကဲထဲအံၤနီၤ. အဝဲအံၤကဲဝဲဒၣ်ဒၢးခံဖျၢၣ်တဖျၢၣ်နီၤ လၢယကဟဲအိၣ်သကိးနီၤ ပဒိၣ်မုၣ်ပှၢ်တဂၤအံၤ ပကိးဝဲဒၣ်အမံၤလၢမဲာ်ဟဲ တမ့ၢ်မဲာ်က့ၤဘၣ် မဲာ်ဟဲန့ၣ်ဒၣ်န့ၣ် တဲနအိၣ်တဝီဒီး ပကိးဝဲဒၣ်လၢကိၣ်ဖးဒိၣ်ဒ့, ကိၣ်ဖးဒိၣ်သ့ၣ်လၢပကိးဝဲဒၣ်ကၠီၣ်တကိၣ်အကိၣ်အဒူၣ်န့ၣ်နီၤ, တမ့ၢ်လၢကိၣ်လၢပှၤအီၣ်ဝဲဒၣ်ဘၣ်, ကိၣ်ဖးဒိၣ်အဒ့တဲဝဲဒၣ်. အဃိသတးဒီးန့ၣ် ပဟဲကျဲတၢ်တနံၤညါဒုး နးဒိၣ်မးတဲညီသ့တထံၣ်န့ၣ်လီၤနီၤ, နအိၣ်ဟံၣ်ခါတၢ်တမုာ်လဲၤတၢ်တမုာ်က့ၤ, နမ့ၢ်ဟဲလၢကလီလၢပနၢ်ကညီကဲးကနၣ်ဃီ, ဟဲမီၤတကါဒီးတၢ်စုလဲၤဘျးထီဝံတဃၢဝံတဃု တၢ်ဟဲဝဲမုာ်မုာ်တမုာ်မုာ်, မ့ၢ်က့ၤကဒါလီၢ်ခံဒုးတပျၢ်လၢကၠီတဲနၤ. အဃိသတးန့ၣ်နီၤ တနံၤညါအံၤဟဲအိၣ်နၤန့ၣ်ဒီး ပှၤသူၣ်ဂ့ၤပှၤသးဝါအိၣ်ဝဲဒၣ်တဒူၣ်နီၤ ပကိးဝဲဒၣ်မံၤလၢဖုဖံသီ, တၢ်လၢဖုဖံသီန့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Wyndham Vale, နကိးပၠးကွၢ်ထံၣ် Wyndham Vale, နကိးပၠးကွၢ်ထံၣ်ဘၣ်သးကနၣ်နီၤ, အမဲာ် တဘၣ်တၢ်နီတမံၤဘၣ် ယဲဒၣ်ခါဆူညါပိာ်က့ၤလီၤ ခဲခါအံၤတပိာ်တဝၢ်ဒံးဘၣ်. န့ၣ်ခီ, အဝဲဒၣ်ဒိၣ်မုၣ်ပှၢ်ဒိၣ်ဖုပှၢ်တဒူၣ်နီၤ ပကိးဝဲဒၣ်လၢဖုဖံသီန့ၣ် အဝဲဒၣ်အိၣ်ဝဲဒၣ်လၢ Wyndham Vale နီၤ အိၣ်ဝဲဒၣ် state ခီန့ၣ် ပကိးဝဲဒၣ်လၢ Melbourne နီၤ လၢကီၢ်အီစထြ့လယါလၢကီၢ်လၤဝါကီၢ် ကဲပှၤကညီ, ပှၤကညီတၢ်မ့ၢ်တၢ်လဲၤအိၣ်လၢကီၢ်လၤဝါကီၢ် ကန့ၣ်မး, အဝဲဒၣ်ဆှၢဃီၤဝဲဒၣ်န့ၢ်နၤက့ တဲဝဲဒၣ် သ့ၣ်ညါဝဲဒၣ်လၢနနီၢ်သးပှၢ်နဃ့တအဲၣ်ကဲ နဟးတအဲၣ်ဖျဲၣ်ဒ်သိးလၢညါလၢၤဘၣ်, မ့ၢ်နခီၣ်ဆါ မ့ၢ်နစုဆါ ကန့ၣ်မးနီၤ, နတဲနမဲာ်ချံကဒုလီၤဒိၣ်ဆံးနတဲ, မ့ၢ်ဧါ, အဃိသတးန့ၣ်မးနီၤ အဝဲဒၣ် မၢယဟဲဆှၢန့ၢ်နၤတၢ်မၤစၢၤ တဲဝဲဒၣ် 20000, 20000 နီၤ တမ့ၢ် 20 ဘၣ်အီၤ, မ့မ့ၢ် 20 တဟဲဘှံးသးဘၣ် ယတဲညီလိၤလိၤ. မ့ၢ်ဟဲဟ့ၣ်မၤစၢၤနၤခံမၢ တဲဝဲဒၣ် အဃိသတးန့ၣ်ဒီး တၢ်ဃိယတဲနၤမ့ၢ်ကီး အူတံၢ်တူာ်ဘီမတၤပှၢ်နီၤ, အူကွၢ် က့ဒီမၢကိးဘ့ၣ်ဖး ယတဲနၤ, တၢ်တဘ့ၣ်တမၢ တၢ်တဘ့ၣ်တမၢ ခံဘ့ၣ်ကဲဝဲခံမၢန့ၣ်, အဃိသတးဒီးန့ၣ်နီၤ ဖုဖံသီမ့ၢ်ယဟဲဟ့ၣ်မၤစၢၤလီၤနၤ တဲဝဲဒၣ်အံၤက့ခံမၢ နဆိၣ်ဂ့ၤနဆိၣ်ဝါကွၢ်လၢ တၢ်ဂ့ၤတၢ်ဝါတစဲးဖိ, ဟဲဒိန့ၢ်မ့ၣ်ပိၢ်က့ၤ, ဘၣ်ဃးသုဒီး နမ့ၢ်တီဝဲ ဟဲမၤဘၣ်သးပှၢ်ကန့ၣ်, ဆူသးအိၣ်ပှၤဒီးမၤထီထီၣ်ကတုၤန့ၣ်သု မ့ၢ် ကတၢၢ်လံဧါ, ကတၢၢ်လံ အဝဲအံၤန့ၣ် အဝဲဒၣ်ပဟဲဟ့ၣ်မၤစၢၤဝဲဒၣ်နီၤ, အဝဲဒၣ်အတၢ်ထုကဖၣ်သးကမီၤဒီးကတၢၢ်လံ, အဝဲဒၣ်စံးဘျုးစံးဖှိၣ်က့ၤဖုဖံသီဝံၤလံနီၤ, အဃိသတးန့ၣ်ဒီး အိၣ်ဆူၣ်ချ့မၤသ့အီၣ်အိၣ်မၤထီထီဝဲန့ၣ်, ဒီးက့ၤဒီးကဘၣ်က့ၤလၢအိၣ်ဆူၣ်ချ့ဝဲ က့ၤလၢဆိးက့မံနီၤကျိာ်ဝဲသ့ဧါ, တၢ်တမ့ၢ်တၢ် မၤထီထီဝဲတန့ၢ်ဆူညါ, မ့ၢ်နီၤ, အဝဲန့ၣ်မ့ၢ်ဝဲဒၣ် အဝဲပဒိၣ်မုၣ်ပှၢ်မဲာ်ဟဲနီၤ, အတၢ်ဆၢဂ့ၤဆၢဝါက့ၤဝဲဒၣ် ဖုဖံသီန့ၣ်လီၤ. ကဲတၢ်ဂီၤမူတကုာ်ညါ ပကမၤကတၢၢ်ဒီးခါအံၤ ပကဘၣ်လဲၤဒံး ဒၢးဆူမဲာ်ညါတဘျုးဖျၢၣ်ညါဒံးလီၤ. အဝဲအံၤကဲဝဲဒၣ် ပှၤသၢဂၤတဂၤနီၤ လၢယဟဲအိၣ်သကိးဝဲဒၣ်နီၤ, တၢ်တဂၤသကိးဝဲဒၣ်မံၤလၢနီၢ်ဘျဲၣ်နီၤ, နတဲနီၤ, နဲဒၣ်နကဲအမိၢ်နီၤ, အံၤတဂၤဃီနကဲအဝၤ, နကဲနီၢ်ဘျဲၣ်အဝၤ, နဲဒၣ်မ့ၢ်နမံၤလၢမတၤဒုလီၤ, ဖးကစု, အံၤတဂၤနီၢ်ဘျဲၣ် အံၤတဂၤကစု, အဖိပၢ်, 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 အဖိပၢ်ဒီးကဲဝၤတမံၤ, တနံၤညါအံၤန့ၣ်နီၤ ယဟဲအိၣ်သကိးနၤန့ၣ် ဝဲဒၣ်ပှၤသူၣ်ဂ့ၤပှၤသးဝါအိၣ်ဝဲဒၣ်တဒူၣ် လၢကီၢ်ချၢ, အဝဲဒၣ်ပကိးဝဲဒၣ်အမံၤလၢဖုဖံသီ, ဖုဖံသီန့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Wyndham Vale လၢ state ဃီန့ၣ် ပကိးဝဲဒၣ်လၢ Melbourne လၢကီၢ် Australia, အဝဲဒၣ်ဆှၢဃီၤန့ၢ်ဝဲဒၣ်နီၢ်ဘျဲၣ် တၢ်တဂၤမံၤလၢနီၢ်ဘျဲၣ်နီၤ, ဆှၢဃီၤန့ၢ်ဝဲဒၣ်နီၢ်ဘျဲၣ်တဂၤန့ၣ် အတၢ်မၤစၢၤ နတဲအဆိးက့ဆါဘီပှဲၤနံၣ်ပှဲၤလါလံလဲၣ် နမါအံၤ, အတၢ်န့ၣ် 6 နံၣ်လံ, 6 နံၣ်လံ, အသးဘ့ၣ်ဝံၤဒီးဝဲ, အသးဘ့ၣ်ဝံၤဒီး တလၢတသးဘ့ၣ်လီၤဘၣ်န့ၣ်န့ၣ် ဝဲန့ၢ်က့ၤတၢ်ဆါ, လၢညါခါအသးဘ့ၣ် အန့ၣ်အခီပညီန့ၣ် ဟူးထီၣ် ဆၢထၢၣ်ဟးတသ့လၢၤဘၣ်, တကးအံၤလီၤ, အသးဘ့ၣ်တအိၣ်လၢၤဘၣ်, အသးဘ့ၣ်တအိၣ်လၢၤဘၣ်န့ၣ် အဝဲ ဟးတသ့လၢၤဘၣ် ဟိတသ့လၢၤဘၣ်, အခီပညီန့ၣ် တိၢ်ဃိန့ၣ် ဘၣ်တၢ်သးဘ့ၣ်, အတၢ်သးဘ့ၣ်ဘျါဘျီ အဟးက့ၤတသ့ဒီးလၢၤ, အဝဲန့ၣ်ဒီး တနံၤညါဃီန့ၣ် ဖုဖံသီနီၤ ဒီးပှၤဟံၣ်ဖိဃီဖိနီၤ အိၣ်လၢကီၢ်အီစထြ့လယါန့ၣ် မ့ၢ် အဝဲဒၣ်ယဟဲဟ့ၣ်လီၤဝဲဒၣ် တၢ်မုၣ်ပှၢ်တဂၤအံၤ အကသံၣ်ပှ့ၤကသီပှ့ၤ တၢ်အီၣ်တၢ်အီပှ့ၤခံမၢတဲဝဲဒၣ်, ယဆိကမိၣ်သးလၢဘၣ်ဟ့ၣ်လီၤလၢနစုပူၤ မ့ၢ်ဘၣ်ဟ့ၣ်လီၤလၢအမိၢ်စုပူၤလီၤအံၤ, ခံဂၤအံၤ, ဟ့ၣ်ကဲဧါ, နဖီၣ်သ့ဧါ နဟဲဒိးန့ၢ်အမဲာ်သၣ်တစဲးဖိမ့ၢ်သးစူၤနီၤ, န့ၣ်ကဲဝဲဒၣ် နီၢ်ဘျဲၣ်နီၤ ကစၢ်နီၤ, အဝဲဒၣ်ဃ့ကသ့ဟးကသ့ဘၣ် ဘၣ်ကူပၠးဒီး Pampers နီၤ, Pampers အိၣ်လၢအံၤ, ကဘၣ်သူအီၤ Pampers ထီဘိလီၤ, ဘၣ်ကူထီဘိလီၤ. အဃိသတးန့ၣ်ဒီး က့ခံမၢဒီး ယဆိကမိၣ်လၢကကဲထီၣ်ဝဲတၢ်မၤစၢၤတစဲးတမှဲၤနီၤ, ကဲဟ့ၣ်လီၤလၢအကစၢ်စုပူၤဧါအံၤ ဟ့ၣ်လီၤလၢ ဟ့ၣ်လီၤလၢနစုပူၤဃီ ဟ့ၣ်လီၤဖိပၢ်, ဟ့ၣ်လီၤလၢနစုပူၤနီၤ, က့ခံမၢအံၤ ကဲအဝဲဒၣ်, အဃိသတးဒီးန့ၣ်ဒီး ပဟ့ၣ်လီၤနၤဝံၤလံ ဆိကမိၣ်သးလၢနဘၣ်ဆိၣ်ဂ့ၤဆိၣ်ဝါက့ၤ ပှၤလၢအဝဲဒၣ်, နဘၣ်ဆိၣ်ဂ့ၤဆိၣ်ဝါက့ၤပှၤလၢအမၤစၢၤတၢ်တစဲးဖိ, ကဲဆိၣ်ဂ့ၤဆိၣ်ဝါပှၤတစဲးဖိမး, လၢနၤဃီနီၤ မ့ၢ်ယဲန့ၣ်ဃီဘိညါကဲ ထီၣ်ဒီးပျံၤ ထီၣ်ဒီးပှ့ၤ ထီၣ်ဒီးကၠိ ထီၣ်ဒီးမုၢ်, ထီၣ်ဒီးတၢ်မၤန့ၢ်ထီၣ်တၢ်အီၣ်ကဲ, မ့ၢ်, တၢ်အိၣ်ဆူၣ်ချ့ခဲလၢာ်, မ့ၢ်, အိၣ်လီၤတူၢ်ဂ့ၤ အိၣ်လီၤ တၢ်စံၣ်တူၢ်ကၠိ တၢ်ဘျုးကၠိဂ့ၤ, ဘၣ်ထံၣ်က့ၤလၢတၢ်မၤန့ၢ်ဒီးသးကီ, ဘိဘ့ၣ်န့ၣ်သးခု တၢ်ဘျုး, တၢ်ဘျုး ဒီဒူၣ်ဒီထၢလံနီၤ, ဘ့ၣ်မုာ်သးဖှံ ဘ့ၣ်မုာ်ကုဖှံန့ၣ် ယလိၣ်ဘၣ်ဒိၣ်ကတၢၢ်လီၤတၢ်တခါန့ၣ်, အဃိသတးဒီး ပစံးဘျုးစံးဖှိၣ်က့ၤနီၤ အဝဲဒၣ်ပဒိၣ်မုၣ်ပှၢ်တဂၤအံၤနီၤ အဝဲဒၣ်တၢ်ဆၢဂ့ၤဆၢဝါ ဆၢဂ့ၤဆၢဝါဝဲဒၣ်လၢအဖိမုၣ်အဂီၢ်နီၤ, အခီပညီဒီး ကဟ့ၣ်မၤစၢၤအဖိမုၣ် ဒီးအဝဲဒၣ်ဒီး ဒ်အဝဲဒၣ်မ့ၢ်တၢ်မိၢ်အသိးန့ၣ်ဒီး ဆိၣ်ဂ့ၤဆိၣ်ဝါက့ၤဝဲဒၣ်, အဝဲအံၤန့ၣ်မ့ၢ်ဝဲဒၣ်ပှၤသၢဂၤတဂၤနီၤ လၢပဟဲဟ့ၣ်တၢ်မၤစၢၤလၢတၢ်တနံၤညါအံၤနီၤ, ပကဘၣ်လဲၤဒံးဒီးဆူမဲာ်ညါတဘျုးဖျၢၣ်ဒံးနီၤ, အဝဲအံၤန့ၣ်ကဲဝဲဒၣ်ပှၤလွံၢ်ဂၤတဂၤနီၤ လၢယဟဲအိၣ်သကိးဝဲဒၣ် နတဲနဲဒၣ်နမံၤလၢနီၢ်မုၣ်နီၤ နတဲနီၤ, နတၢ်အဲၣ်တီအိၣ်ဒံးဧါနဲဒၣ်, အသံလံ အယံာ်ထးလံ တကီကးလၢအသီနီတဂၤက့ဘၣ်, မၤညီဘၣ်ဃးလီၤနီၤ, မၤဘၣ်, တဂၤန့ၣ်ဘျဲၣ်နီၤ, အဃိသတးန့ၣ် တနံၤညါဒီး ယဟဲအိၣ်သကိးနၤ, တနံၤညါယဟဲအိၣ်သကိးနၤန့ၣ် ပှၤသူၣ်ဂ့ၤပှၤသးဝါအိၣ်ဝဲဒၣ်တဂၤနီၤ လၢကီၢ်လၤဝါကီၢ်န့ၣ် ပကိးဝဲဒၣ်မံၤလၢမူလၢထူ, မူလၢထူန့ၣ်အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Boise နီၤ, နကိးပၠးကွၢ်ထံၣ် Boise, နကိးပၠးကွၢ်ထံၣ်ဘၣ်သးကနၣ်, Boise နကိးကွၢ်ထံၣ် Boise နီၤ, အဝဲဒၣ် state ထီၣ်န့ၣ် ပကိးလၢ Idaho နီၤ, လၢကီၢ်အမဲရကၤ နၢ်ဟူဘၣ်က့ၤ အမဲရကၤ, တနၢ်ဟူဘၣ်အီၤ OK ဘၣ်နီတမံၤဘၣ် မ့ၢ်နၢ်ဟူဘၣ်နီၤ, အဝဲဒၣ်တနံၤညါအဃိန့ၣ်ဒီး မ့ၢ်ယဟဲအိၣ်သကိးနၤတဲဝဲဒၣ်, မ့ၢ်ယဟဲအိၣ်သကိးနၤန့ၣ်ဒီး မ့ၢ်ယဟဲကၠီန့ၢ်နၤတၢ်အီၣ်တၢ်အီကွံာ်နီၤ, သ့ၣ်ညါဝဲဒၣ်လၢလၢညါပှၢ်ထီၣ်ဃ့တအဲၣ်ကဲဟးတအဲၣ်ကဲဘၣ်နီၤ, တဖျဲၣ်တချ့ဒ်သိးလၢညါလၢၤဘၣ် ကန့ၣ်မ့ၢ်နီၤ, တချ့လၢၤဘၣ်နီၤ, ပုၢ်ဒၢမးလဲၤတုၤလၢၤဘၣ်, ဒီးဘၣ်မၤကယီကယီနီၤ, အဃိသတးန့ၣ်နီၤ တနံၤညါအဃိန့ၣ်ဒီး အဝဲဒၣ်မ့ၢ်ယဟဲဟ့ၣ်လီၤနၤ တၢ်မၤစၢၤတဲဝဲဒၣ် ကသူၣ်ကီၣ်ပှဲၤဧါ ကသံၣ်ကသီပှဲၤဧါ ကန့ၣ်မ့ၢ်နီၤ, နီၢ်ခံမၢတဲဝဲဒၣ်ကန့ၣ်မ့ၢ်နီၤ, အဃိသတးန့ၣ် နတဲမနၤနမံမီၢ်တၢ်မုာ်နီၢ်က့ယၤ လၢကန့ၢ်ဘၣ်က့ၤညါသးသးကန့ၣ်အိၣ်ယၤ, အအိၣ်က့ၤနီၤ ပှၤဘၣ်တီၤပူၤကဲတၢ်ခါန့ၣ် မ့ၢ်ပၢၢ်ထီၣ်ဒီးန့ၢ်က့ၤလီၤ, အသးနီၢ်ဆါနီၤ တၢ်ဃိသတးန့ၣ် နကန့ၢ်ဘၣ်က့ၤ နယဟဲဟ့ၣ်မၤစၢၤနၤခံမၢနီၤ ပှၤမၤစၢၤနၤန့ၣ် အမံၤလၢမူလၢထူနီၤ, ကဲ နထုကဖၣ်သးကမီၤန့ၢ်ကွၢ်လၢအဂ့ၤအဝါတစဲးဖိမး, မၤဖဲနမၤသ့နမၤဘၣ်န့ၣ်ဝံၤလီၤ, တၢ်လံနီၤ, တၢ်ဘျုးလီၤနီၤ, မၤကယီကယီဘၣ်နီတမံၤဘၣ်နီၤ မၤလၢကသးသ့ယဲၢ်ကသးတသ့လၢၤဘၣ် မ့ၢ်တၢ်ဂ့ၤဘၣ်နီၤ, အဃိသတးဒီးန့ၣ်ဒီး တနံၤညါဃီန့ၣ်ဒီး ပဆၢဂ့ၤဆၢဝါနၤနီၤ လၢနကအိၣ်ဆူၣ်နကအိၣ်ချ့ထီၣ်က့ၤနီၤ, ဘၣ်နဖဲဘီဘီတဘိမ့ၢ်အဂ့ၤတၢ်ဒုး အဘီတဘိဒၣ်အဂ့ၤ အလါတဘိဒၣ်အဂ့ၤနီၤ, နါဒံးတခိၣ်န့ၣ် မ့ၢ်နါဒံးက့ မ့ၢ်နါဒံးမတၤဒုလီၤန့ၣ်, နလံၤဟ့ၣ်နၤ, လဲၤလၢယိၤကျါပှ့ၤန့ၢ်နၤနီၤ ပှ့ၤနၤလၢနါဒံး ဂ့ၤလံဂ့ၤလံ ကဲတနံၤညါန့ၣ် ပစံးဘျုးဘၣ်ပဒီပုၢ်ဝဲၢ်မူလၢထူနီၤ ဒိၣ်မးနီၤ အဝဲဒၣ်လၢတၢ်မၤစၢၤခါအံၤန့ၣ် ဟဲဟ့ၣ်လီၤဘၣ်ဝဲဒၣ် ပဖံနီၢ်မုၣ်ဝံၤလံနီၤ ကဲအဝဲမ့ၢ်ဝဲဒၣ်ပှၤ လွံၢ်ဂၤတဂၤ လၢပဟဲဟ့ၣ်တၢ်မၤစၢၤနီၤ တၢ်ဂီၤမူတကုာ် ပကမၤကတၢၢ်ဆိပယခဲအံၤနီၤ ကဲဝဲဒၣ်ပှၤခီနီၤ တၢ ခံ သၢ လွံၢ် ယဲၢ်ဂၤတဂၤနီၤ ပှၤယဲၢ်ဂၤတဂၤလၢယဟဲဟ့ၣ်တၢ်မၤစၢၤနီၤ နဲဒၣ်နတဲနမံၤလၢဘံၣ်ရဲၣ်နီၤ ဘံၣ်ရဲၣ်လၢညါအံၤလဲၤအိၣ်နၤလၢမဲာ်တီၢ်တဘျီမ့ၢ်နီၤ ဘၣ်ယၤဒံးဧါ နအိၣ်ဖဲအဝဲဒၣ် တၢ်တဝီန့ၣ် ဘၣ်ယၤနဆိက့နၤ တချုးယကွၢ်ယသးကညီၤဘၣ်နၤ ယမၤတဘၣ်ဘၣ်တၢ်တဝီန့ၣ် ဒီးနအိၣ်ဒီးနဒၢးတဖျၢၣ်န့ၣ်ဒီး မၤတဘၣ်ဘၣ်နီၤ တၢ်အဃိသတးဒီး ယဟဲထံၣ်က့ၤအီဘီတီတ့န့ၢ်က့ၤနဒၢးလီၤဒီး ယသူၣ်ခုသးခုက့ၤ လၢညါန့ၣ် ယကိးကးလဲၤမၤစၢၤ လီၤ ဟံၣ်ဆူၣ်ဖးဒိၣ် တၢ်လီၤတံၢ်လီၤဆဲးလၢမ့ၢ်တသ့ဒီး မ့ၢ်ဝဲ မ့ၢ်က့ၤလၢသးလါပူၤ မ့ၢ်က့ၤလၢသးလါပူၤ OK တၢ်တဝီညါခီန့ၣ်ဒီး အဝဲ ဟံၣ်ဆူၣ်ဖးဒိၣ် ဟံၣ်ဆူၣ်နဲၣ်နဲၣ်ညါ အဝဲတၢ်တဝီညါခီန့ၣ်ဒီး ယဟဲဟ့ၣ်နၤတၢ်မၤစၢၤတစဲးဖိနီၤ ပှၤလၢအသူၣ်ဂ့ၤသးဝါတဂၤနီၤ ပကိးဝဲဒၣ်မံၤလၢမူလၢထူ အဝဲအိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Boise နီၤ လၢကီၢ်အမဲရကၤ လၢကီၢ်လၤဝါကီၢ်န့ၣ် ကဲပှၤကညီလီၤ လဲၤအိၣ်လၢကီၢ်လၤဝါကီၢ် အဝဲဒၣ်ဆှၢဃီၤန့ၢ်နၤက့ တဲဝဲဒၣ်မ့ၢ်ယဟ့ၣ်ဟ့ၣ်မၤစၢၤနၤ တၢ်သ့ၣ်ညါဝဲဒၣ်နအိၣ်တဂၤနီၤ နတၢ်အိၣ်မူနးနးကျံၤကျံၤ ဒီးနဝၤဒီးတအိၣ်လၢၤက့ဘၣ် နတကိးကးလၢသီနီတဂၤလၢၤက့ဘၣ်နီၤ ကဲ အဝဲဒၣ်မ့ၢ်ယဟဲဟ့ၣ်မၤစၢၤနၤခံမၢတဲဝဲဒၣ်နီၤ အဃိသတးန့ၣ်ဒီး ခံမၢန့ၣ်ဒီး ယဆိကမိၣ်သးလၢ ကဲဝဲဒၣ်လၢတၢ်သူပှ့ၤဟီၣ်ဘီၣ်ပှ့ၤနီၤ နဲဒၣ်န့ၣ် နတဲနမံၤလၢခီနီၤ ဘံၣ်ရဲၣ် နအိၣ်လၢသဝီကီၢ်အံၤ ပကိးဒၣ်လၢ မတၤလဲၣ် မီဖိကျိနီၤ အဃိသတးန့ၣ် တီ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  ကဲ စဲးခံမၢဟ့ၣ်လီၤနၤနီၤ ကဲ နစံးဘျုးစံးဖှိၣ်ကွၢ်တၢ်စဲးဖိမး မ့ၢ် ဝဲန့ၣ်လၢ ထုကဖၣ်တၢ် ပဟ့ၣ်နၤစဲးခံမၢညါ မၤကွၢ်မ့ၢ်ထီကဲးဒီး ကဲ အဝဲန့ၣ်နီၤ ပစံးဘျုးစံးဖှိၣ်က့ၤဝဲဒၣ်ပဒီပုၢ်ဝဲၢ်မူလၢထူဒိၣ်မးနီၤ လၢအဝဲဒၣ်မၤစၢၤဝဲဒၣ် နီၤ ပမုၢ်ဂၤတဂၤအံၤ လီၤသးကညီၤဒိၣ်မး မ့ၢ်တဲလိၤလိၤနီၤ အဒၢးအလီၢ်မးန့ၣ် ပှၤဘၣ်တ့န့ၢ်အီၤလီၤ တမ့ၢ်အကစၢ်ဒၢးလီၢ်ဘၣ်နီၤ ဒ်သိးဒီးယတဲပၠးမုၢ်ကီၢ်န့ၣ်လီၤ လဲၤထံၣ်ဘၣ်လၢညါန့ၣ် နးတချုးလီၤ အဃိသတးန့ၣ်ဒီး ပထံၣ်ဘၣ်က့ၤလၢပှၤတ့န့ၢ်က့ၤအဒၢးအလီၢ်အဃိသတး ပသးခုဒိၣ်မးနီၤ နတၢ်မၤစၢၤတဝီညါအံၤကဲထီၣ် တၢ်မၤစၢၤဖးဒိၣ်ညါ ပစံးဘျုးနၤဒိၣ်မးန့ၣ်လီၤ. အဝဲအံၤန့ၣ် ကဲဝဲဒၣ်ပှၤဃုဂၤတဂၤ လၢကဟဲဟ့ၣ်တၢ်မၤစၢၤလၢတၢ်တနံၤညါန့ၣ်လီၤ. အဝဲဒၣ် ကဲဝဲဒၣ်ယိၤမုၣ်ပှၢ်နီၤ တၢ်တဂၤနီၤ ကဲယိၤမုၣ်ပှၢ် အိၣ်တဂၤလီၤနီၤ อยู่คนเดียวเนาะ อยู่คนเดียว แล้วก็ ฐานะ อายุ ကဲဝဲဒၣ်ပှၤသးပှၢ်နီၤ ဝံၤဘျီန့ၣ်ဒီး အဝဲဒၣ်ပကတဲတ့ၢ်မးလၢနးတချုးယံလီၤ. အဃိသတးဒီးန့ၣ်ဒီး ခဲခါအံၤ ပအိၣ်ဝဲဒၣ်ဒီး အဝဲဒၣ် กองสวัสดิการสังคม နီၤ လၢ อบต. မဲၢ်တီၢ်တကပၤ နီၤ အဝဲဒၣ်မ့ၢ်ပှၤလၢအဟဲ နဲၣ်ပျါယၤ နီၤ ဘၣ်ဃးဒီးအဝဲဒၣ် ပမုၢ်ဂၤတဂၤအံၤ နီၤ မုၢ်ဂၤတဂၤအံၤန့ၣ် ပကိးဝဲဒၣ်မံၤလၢလၢ် နီၤ လၢ် အဝဲဒၣ် ပၣ်ယၤဝဲ နီၤ အမံၤလၢလၢ် ကဲဝဲဒၣ်ယိၤမုၣ်ပှၢ် နီၤ အဃိသတးန့ၣ်ဒီး အဝဲဒၣ် เดี๋ยวคนที่ช่วยเหลือคุณป้าเนาะ เขาชื่อว่า มูเลอร์ทู ได้ยินไหม มูเลอร์ทู เป็นคนกะเหรี่ยงอยู่ที่เมืองบอยซีนะ แล้วก็รัฐไอดาโฮ ประเทศสหรัฐอเมริกาเนาะ ก็ส่งเงินช่วยเหลือเข้ามาช่วยเหลือผู้ยากไร้นะครับ ก็วันนี้ถึงคิวของคุณป้า คุณยายเขาเนาะ တၢ်အဃိသတးန့ၣ်ဒီး အဝဲဒၣ်ဘၣ်တဲလၢယိၤကျိာ်စဲး ပဝံသးစူၤ နီၤ အဝဲဒၣ်ကဲဝဲဒၣ်ပှၤနီၢ်ဖှီၣ်နီၢ်နးဒီး ပဘၣ်ဟဲမၤစၢၤလီၤ မၤတဘၣ်ဘၣ်နီၤ ပခွဲးဆါ အဝဲဒၣ်တၢ်ဒူၣ်တၢ်ဆၢတသ့ဘၣ်နီၤ ခီဖျိလၢအဝဲဒၣ်ကဲပှၤနးပှၤဖှီၣ်အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်နီၤ ပဒီပုၢ်ဝဲၢ်မူလၢထူနီၤ အဝဲဒၣ်အိၣ်ဝဲလၢ Boise နီၤ လၢ Idaho ကီၢ်အမဲရကၤ နီၤ မၤစၢၤဝဲဒၣ် ဖံသးပှၢ်တဂၤအံၤ နီၤ ခံမၢ နီၤ အဃိသတးဒီးန့ၣ်ဒီး เดี๋ยวก็มอบให้เลยเนาะ ครับผม ครับ အဝဲန့ၣ်ပဟ့ၣ်လီၤဝံၤလံနီၤ ယဆိကမိၣ်သးလၢမ့ၢ်မၢအဆိၣ်ဂ့ၤဆိၣ်ဝါတၢ်လၢ အဝဲဒၣ်လၢယိၤကျိာ်ဒံးဘၣ်ဒီးကမၤဝဲဒၣ်က့ၤဧါ ขอบคุณเป็นภาษาไทยสักนิดหนึ่งได้ไหม แม่ พูดขอบคุณแหละ ขอบคุณไปหน่อยหนึ่ง ขอบคุณ คือหอมไปหน่อยหนึ่ง ปันปอน ขออยู่ดีมีสุข มีโชค มีชัยด้วย มีโชค มีลาภ ขอให้บ้านก็คือ อายุมั่นยืนยาว အဝဲဒၣ် อยากขึ้นสูง မ့ၢ်အဝဲဆိၣ်ဂ့ၤဝဲဒၣ်နီၤ ဒ်သိးဒီးကအိၣ်ကၢကအိၣ်ခီၣ်တဲဝဲဒၣ်နီၤ ဘၣ်ဘျုးဘၣ်ဆိၣ်ဂ့ၤနီၤ ယတဲပျးက့ၤလၢပှၤကညီကျိာ်နီၤ အဃိသတးဒီးအဝဲန့ၣ်မ့ၢ်ဝဲဒၣ်ဒီး ဃုဖျၢၣ်တဖျၢၣ်ပှၤဃုဂၤတဂၤနီၤ လၢဟဲဟ့ၣ်တၢ်မၤစၢၤန့ၣ်လီၤ. ကဘၣ်လဲၤဒံးဆူမဲာ်ညါ ဒီးအိၣ်တ့ၢ်ဝဲဒၣ်ခံဖျၢၣ်ဒံးနီၤ အဝဲအံၤန့ၣ်နီၤ ကဲဝဲဒၣ်ပှၤနွံဂၤတဂၤနီၤ လၢပကဟဲဟ့ၣ်တၢ်မၤစၢၤနီၤ အဝဲတၢ်တဂၤအံၤနီၤ တကဲပှၤကညီမုၣ်ပှၢ်ဘၣ်နီၤ ကဲဝဲဒၣ်ယိၤမုၣ်ပှၢ်ဒီမါဝၤခံဂၤနီၤ ကွၢ်လီၤအဲၣ်လီၤကွံဘၣ်ယၤဂ့ၤမးနီၤ အဲၣ်လီၤသး အဃိသတးဒီးန့ၣ်ဒီး အဝဲဒၣ်ပှၤဘၣ်မူဘၣ်ဒါဖဲအံၤတဲယၤလၢ အသုဝဲခံဂၤဒီးနးတချုးယဲဒီးကနးနးဃီ ယကွၢ်ကွၢ်တၢ်တခါအံၤနီၤ အဃိသတးဒီးန့ၣ်ဒီး အဝဲဒၣ် ယကဟ့ၣ်အီၤတၢ်မၤစၢၤနီၤ တၢ်တဂၤပကိးဝဲဒၣ်အမံၤလၢတံးနီၤ အဝဲဒၣ်အ surname ဖီန့ၣ် ပကိးဝဲဒၣ်လၢ ဝ့ၣ်ဝံစ့ၣ်နီၤ အဃိသတးန့ၣ်နီၤ တနံၤညါဃီန့ၣ် ပစံးဘျုးစံးဖှိၣ်ဘၣ် ဖုဖံသီနီၤ ဒီးပှၤဟံၣ်ဖိဃီဖိ အဝဲဒၣ်အိၣ်ဝဲဒၣ်လၢ Wyndham Vale နီၤ လၢ Melbourne ကီၢ်အီစထြ့လယါနီၤ လၢမၢဟဲဟ့ၣ်လီၤမၤစၢၤဝဲဒၣ် ဖုသးပှၢ်ဒီးဖံသးပှၢ်ခံဂၤအံၤန့ၣ် ခံမၢန့ၣ်လီၤ. วันนี้มีคนกะเหรี่ยงที่อยู่ต่างประเทศเนาะ เปิ้นฮู้ว่าความเป็นอยู่ลำบากเนาะ ก็เลยบอกว่ามาให้ความช่วยเหลือสัก 2,000 เนาะ คนที่ช่วยเหลือนี่ชื่อว่า ဖုဖံသီ ဖုဖံသီอยู่ที่เมลเบิร์น ประเทศออสเตรเลียเนาะ โอเค ก็เดี๋ยวก็ต้องมอบแล้วเนาะ 2,000 บาท เอากลับบ้านไปได้นะ เปิ้นบอกหื้อมา มาหื้อ 2,000 อันนี้ 1,000 อันนี้ 1,000 เนาะ ก็คือประเดี๋ยวนี้เลย หื้อประเดี๋ยวนี้เลยละ บ่ต้องรอละ โอเค อวยพรสักหน่อยเนาะ อวยพรหน่อยนึง ครับ ขอให้อยู่ดีมีสุขต่อไป ขอมีโชคมีลาภ ครับ ขอได้ร่ำได้รวย ครับ อายุมั่นยืนยาว ครับ อายุวัณโณสุขังพลัง ครับ ขอบคุณมากครับ สำหรับคำอวยพรเนาะ အဝဲအံၤန့ၣ်မ့ၢ်ဝဲဒၣ် တၢ်ဆၢဂ့ၤဆၢဝါက့ၤဝဲဒၣ်နီၤ တဲဝဲဒၣ်လၢကအိၣ်ကၢအိၣ်ခီ အိၣ်ဆူၣ်အိၣ်ချ့နီၤ မၤန့ၢ်အီၣ်ကဲဒိးန့ၢ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် ယိၤမုၣ်ပှၢ်ဒီးယိၤဖုပှၢ်နီၤ ဒီမါဝၤခံဂၤ လၢအတၢ်အိၣ်မူနးနးကျံၤကျံၤ လၢဟဲဟ့ၣ်တၢ်မၤစၢၤနီၤ စံးဘျုးဘၣ်ဖုဖံသီ ဒီးပှၤဟံၣ်ဖိဃီဖိဒိၣ်မးန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤနွံဂၤတဂၤ လၢဟဲဟ့ၣ်တၢ်မၤစၢၤလၢတနံၤညါအံၤ အိၣ်တ့ၢ်က့ၤဆူမဲာ်ညါ အဂၤအကတၢၢ်တဂၤက့ၤလီၤ. တၢ်ဂီၤမူတကုာ်အံၤကမၤကတၢၢ်ဆိဘၣ်ယၤန့ၣ် ဒီပုၢ်ဒီဝဲၢ်သ့ၣ် အဝဲအံၤကဲဝဲဒၣ်ပှၤဃိးဂၤတဂၤနီၤ လၢယကဟဲဟ့ၣ်တၢ်မၤစၢၤလၢတၢ်တနံၤညါအံၤန့ၣ်လီၤ. မ့ၢ်ဒၣ်နတဲနမံၤလၢပှၤကညီဒိၣ်ဘၣ်နီၤ နမံၤအိၣ်လၢယိၤလီၤနီၤ အမံၤဝဲဒၣ်လၢထ့ၣ်ဖနိမ်နီၤ အကဲပှၤကညီလီၤ တၢ်မ့ၢ်တၢ်ဃီအမံၤလၢယိၤနီၤ အဃိသတးဒီးန့ၣ် နသဝီဖဲအံၤကိးဒၣ်လၢဘျါလ့ကျိနီၤ ဘျါလ့ကျိ အဃိသတးဒီးယနၢ်ဟူဝဲဒၣ်နတဲပူၤကွံာ်နဒုးအူအီၣ်နီၤ နဒုးအူအီၣ်တၢ်အိၣ်တ့ၢ်နီတမံၤလၢၤဘၣ် ဆ့ကူဆ့ကၤပျီ ကမၣ်လၢကၠီနီၤ အဃိသတးဒီးန့ၣ်ဒီး ဆိကမိၣ်သးတိခိၣ်န့ၣ် ပဘၣ်သးဒုးဘၣ်သးလဲၤတုၤလၢအဒၢးက့ၤနီၤ ဘၣ်သးလဲၤဒိတၢ်ဂီၤမူ ဘၣ်ဆၣ် ပှၤတဲယၤနဘၣ်လဲၤယံၤတစဲးဖိနီၤ ဒီးမ်တကးလဲၤတသ့က့ဘၣ် အဃိဒီးခဲခါအံၤဃီန့ၣ် 5 နၣ်ရံၣ်လံလၢယိၤကီၢ်နီၤ ဟါခီလီၤ တကၠိဖိဒီးတၢ်ကခံးန့ၢ်ပှၤလီၤ. အဃိသတးန့ၣ်နီၤ တနံၤညါခီန့ၣ် ယကဟဲဟ့ၣ်နၤတၢ်မၤစၢၤတစဲးဖိနီၤ ပှၤလၢအသူၣ်ဂ့ၤသးဝါတဂၤနီၤ အိၣ်ဝဲဒၣ်လၢကီၢ်အီစထြ့လယါနီၤ ပကိးဝဲဒၣ်အမံၤလၢဖုဖံသီ ဖုဖံသီန့ၣ် အိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Wyndham Vale နီၤ အိၣ်ဝဲဒၣ်လၢ Melbourne လၢကီၢ်အီစထြ့လယါနီၤ အဝဲဒၣ်ဆှၢဃီၤန့ၢ်ဝဲဒၣ်နၤတၢ်မၤစၢၤ အဝဲဒၣ်သ့ၣ်ညါဝဲဒၣ်လၢနအိၣ်ဒီးတၢ်ကီတၢ်ခဲကန့ၣ်မ့ၢ်နီၤ အဃိသတးန့ၣ်နီၤ မ့ၢ်ယဟဲဟ့ၣ်မၤစၢၤလီၤနၤခံမၢတဲဝဲဒၣ် အဝဲအံၤန့ၣ် မ့ၢ်ဝဲဒၣ်ဖုဖံသီနီၤ အိၣ်လၢကီၢ်အီစထြ့လယါအတၢ်မၤစၢၤနၤနီၤ ဒီးနကသူအီၣ်က့ၤတၢ်လၢအလိၣ်တၢ်လၢအဆှါသ့ၣ်တဖၣ်နီၤ ပှ့ၤအီၣ်က့ၤအူက့ၢ်အဘုသၣ်တၢ်ဒုးအူအီၣ်ဒီးနတဲတၢ်လီၤမၢ်လၢမ့ၢ်ယၤ အဃိသတးန့ၣ်နီၤ ဘၣ်မၤစၢၤလီၤသးဒ်အံၤလီၤနီၤ တဂၤတစဲးတဂၤတမှဲ ကဲနဘၣ်သးစံးဘျုးစံးဖှိၣ်ဖုဖံသီတစဲးဖိယၤ ဖုဖံသီ ဖုဖံသီတၢ်ဘၢတၢ်ဖီၣ်နီၤ တမၤစၢၤယၤ မ့ၢ် ဘၣ်နီတမံၤဘၣ် နခါဘၣ်လၢဖျိးခါနတၢ်န့ၣ် ဖိတတဲတဘၣ် လၢယံၤဘၣ် OK ဘၣ်နီတမံၤဘၣ်နီၤ အဝဲန့ၣ်မ့ၢ်ဝဲဒၣ် ထ့ၣ်ဖနိနီၤ အတၢ်ဒူၣ်ဖိထၢဖိနီၤ ဒ်သိးဒီးယတဲမုၢ်ကီၢ်န့ၣ်နီၤ ဒုးအူအီၣ်အဝဲဒၣ်အဒၢးနီၤ အဃိသတးန့ၣ်ဒီး ဟဲဟ့ၣ်မၤစၢၤအီၤဆိပာ်စၢၤခံမၢနီၤ မ့မ့ၢ်လၢအဒၢးအလီၢ်ခီန့ၣ်ဒီး ဆိကမိၣ်သးလၢ ဒီပုၢ်ဒီဝဲၢ်သ့ၣ်တဖၣ်နီၤ သုသးမ့ၢ်အိၣ်လၢသုကမၤစၢၤအီၤဒီး ယဆိကမိၣ်သး သု contact ယၤသ့နီၤ ဘၣ်မတၤလဲၣ်တၢ်လၢယၤန့ၣ် ယလဲၤလၢန့ၣ် ယတိၢ်တၢ်လၢန့ၣ် ယလဲၤလၢန့ၣ် ယတိၢ်လၢန့ၣ်လီၤ. အဃိသတးန့ၣ်ဒီးတနံၤအံၤနီၤ မ့ၢ်ဝဲဒၣ်ပှၤဃိးဂၤ ဒီးအကတၢၢ်တဂၤနီၤ စံးဘျုးစံးဖှိၣ်ဘၣ်ဖုဖံသီနီၤ စံးဘျုးစံးဖှိၣ်ဘၣ်စ့ၢ်ကီး အဝဲဒၣ်မူလၢထူနီၤ လၢဟ့ၣ်လီၤဝဲဒၣ်တၢ်မၤစၢၤတဘျီညါအံၤနီၤ သုတၢ်မၤစၢၤသ့ၣ်တဖၣ်န့ၣ် ဟဲတုၤဝဲဒၣ်လၢပှၤလၢအနီၢ်ဖှီၣ်နီၢ်နးသ့ၣ်တဖၣ် အစုပူၤဂ့ၤဂ့ၤဘၣ်ဘၣ်န့ၣ်လီၤ. တနံၤညါအံၤ မၤကတၢၢ်က့ၤဆိတၢ်ဂီၤမူထဲထဲအံၤလီၤ. တၢ်ဘျုးလီၤ.